ဒီးပှၤကါန့ၣ် အတြီပှဲၤလီၤ အတြီဒံးဧါ. အရဲၣ်လီၤသးဘၣ်ယၤ. ဒီးပှၤကါန့ၣ်တြီဒံး အအိၣ်သၢဂၤလီၤယၤန့ၣ်လီၤ. ယကၠီဘူၣ်စၢဘၣ်တနီၤဘၣ် မ့ၢ်ကၠီဘူၣ်စၢဘၣ်နီၤဝဲန့ၣ်, မ့ၢ်နီၤလံ ခီၣ်ထံးတ့ၢ်ဘၣ် ခီၣ်ထံးဆါ. Family come back picnic မး, အဝၤတပာ်ဘၣ် ပာ်လီၤထံန့ၣ်လီၤ, မုၢ်ကမဲလဲလဲလီၤ ယတဒုးခံဒု 10 စဲးအိၣ်လၢန့ၣ်ဖျၢၣ်န့ၣ်, တမီၤကၠါ တမီၤကၠါ ကၠိၤလီၤလံနၤ ပှၤ, တမီၤကၠါမၤကၠါနၢ် ပိာ်ခံ ချံထဲထဲလီၤနၤ, တပျဲတလၢနီတစဲးဘၣ်နၤ ပှၤတဂၤ. မ့ၢ်တၢ်လဲၤကၠီဝဲကခါမ့ၢ်ဝဲမ့ၢ်သးလီၤဝဲ မ့ၢ်မၤဟးအံၤလီၤယၤတၢ်ဘုသး ခီဒံခီဒံခီဒံ. ပံဝဲ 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 ပံဝဲ. နီၢ်လီၤ တၢ်တဲတၢ်မံၤအံၤ, ပကးပဖိပဝါတၢ်လဲၣ်, တၢ်ညါက း, ဝါတဲဝဲဒၣ်, တၢ်ကးအီၤကၠီလၢယၤတၢ်ပပာ်လီၤ အဃိန့ၣ် တဘျီညါယကကးအီၤကၠီတၢ် ယကပျဲအီၤမံၤလၢမဲာ်ညါ, ယကအီၣ်ကလဲၤလီၤခံ, လၢကး, ကၠီထီၣ်လံ ကၠီထီၣ်လံ, ကၠီ, နတဲတစဲးဖိမးအံၤ, ပကိးယၤလၢ ဆရာမ ကိးဂၤဒဲးလီၤ တကဲတကဲ ယၤလၢဘူးသံန့ၣ် ယကၠီအီၤတဘၣ်ဘၣ်. ဆရာမ, ဆရာမ, ထံအိၣ်လၢန့ၣ်ဘၣ်, လၢဂၤမး, ထံဂၤကွံလံ, ပကိးယၤလၢ ဆရာမ န့ၣ်န့ၣ် အဝဲမ့ၢ်လီၤလၢထးခိၣ် ဆရာမ လီၤ. လၢပှၤဟဲလၢထါလဲအိၣ်တဂၤဒံးမး ထါလဲ, สวัสดีค่ะ, สวัสดีค่ะ. ယကစိၤလၢခံလဲၣ်, နသးပ့ၤနီၣ်ဘၣ်သးလံ အဝဲဒၣ်န့ၣ်, သးပ့ၤနီၣ်ဘၣ်သးလံ. န့ၣ်လၢန့ၣ် ပှၤဖိသၣ်လဲၤဂဲၤလိာ်ကွဲလၢထံဒ်, ပကလဲၤကွၢ်ဒီးပှၤဖိသၣ်လဲၤကွဲလၢထံ. Sharing is, you get what you get and you. အဖုဆီၣ်လံန့ၣ်, ဖုဆီၣ်လံဘှဲဘှဲ. ဒီးနတဲနဟဲတဘၣ်ဒီးကလဲၣ်နတဲ, ဘၣ်လံ, ဟဲဘၣ်လံ, နဟဲလၢညါဘျီလံယၤ, နဖိမ့ၢ်အီၤန့ၣ်န့ၣ်, တၢ်တီၢ်န့ၣ် နီတဘျီဝဲသ့ၣ်, နီတဘျီဘၣ်, အူစၢ် အူစၢ် အူစၢ်မူကနၣ်န့ၣ် ဟိ, တၢ်အီၣ်တၢ်အီတၢ်ကပီၤ, ဒီးနတၢ်လီၤတစိၤဒံး နတၢ်အံၤဒ်တၢ်, အီၣ်ဝံၤဒံးဘၣ်လဲၣ်, ညါအံၤထံတၢ်ကပီၤ, ခိညါဒီးစဲးဖိ, ကးလံ မုၢ်ဘှီယံၤကးလံ, ကးကီတကးဘၣ်ဘျီဘၣ်မ့ၢ် ဘၣ်ကး တၢ်ပှၤမၤတၢ်ကိးပာ်ကိးပာ်လီၤ အဝဲမၤကလီဒီး မဲာ်ကးတဘ့ၣ်လီၤဒီး ကနၣ်တဟါတၢ်လိၣ်ညါလီၤကးထီၣ်လီၤဝဲ, တယိဆီၣ်ထီၣ်, တယိဆီၣ်ထီၣ်မ့ၢ်တၢ်ဘၣ်တဘၣ် မံၤတမံၤကဲလီၤဝဲကၠီ နမ့ၢ်အတံၤဆိၣ်ဂ့ၤတၢ်အီၣ်ယဲ, မ့ၢ်ဆိၣ်ဂ့ၤတံၤတၢ်, မ့ၢ်အတံၤ ဆိၣ်ဂ့ၤတၢ်အီၣ်ယဲ, မ့ၢ်အတံၤဆိၣ်ဂ့ၤတၢ်အီၣ်ယဲ, သုအီၣ်တၢ်မ့ၢ်ဂ့ၤ, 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 မၤတၢ်ခဲလၢာ်လၢတၢ်မၤလဲၣ်. ဆိဆိဆိ, ပှၤဘၣ်တၢ် ပှၤဘၣ်တၢ်, တၢ်အံၤပှဲၤဒီးတၢ်စံးဘျုးစံးဖှိၣ်နၤလီၤ. ညါအံၤ, ဖိဃီဖိ, ဖိထၢဖိ, ပကတုၤဟးကတီဒီးဖဲဃီလၢနိၣ်ကပၤ ဒီးပဟဲအိၣ်ဒီးတၢ်ဟးကတုၤဟးကတီ, လံၤဘံၣ်လံၤခွါ ဖိမုၣ်ဖိခွါသ့ၣ်တဖၣ်, ဒီးတဘျီဃီပအိၣ်ဒီး စ့ၢ်ကီးတၢ်အီၣ်တၢ်အီလၢပကတဲာ်ကတီၤလၢပကအီၣ်အဂီၢ်န့ၣ်လီၤ. အဃိသတးတၢ်အီၣ်တၢ်အီလၢပကတဲာ်ကတီၤသးလၢစီၤနိၣ်ဖိအံၤ, ဒ်န့ၣ်ကကဲထီၣ်နီၢ်ခိနီၢ်သးတၢ်ဂံၢ်တၢ်ဘါ ဃုမံၤဃုထၢလၢကသ့ဝဲအဂီၢ်, ဆိၣ်ဂ့ၤလၢခရံာ်အံၤတကး အၤမ့ၣ်.